ဟါလ့လူယၤ, မ်တၢ်မံၤကဘၣ်တၢ်စံးဘျုးစံးထီၣ်ပတြၢၤ ဒီးဘၣ်တၢ်မၤလၤကပီၤတၢ်ထီကတၢၢ်လၢတဂီၤန့ၣ်လီၤ. ပက့ၤတၢ်ဆိၣ်ဂ့ၤ နကွဲးဒၣ်တၢ်ကွံတၢ်စၢ်ညီပၢ်စီဆှံယွၤမူခိၣ် တဂီၤညါ ပစးကဒီးပစံးဘျုးစံးဘျုးဖှိၣ် ဒိးဝဲအါဝဲလီၤ. စီၤနံၤယွၤတဂၤလၢပှဲၤဒီးတၢ်အဲၣ်ဒိးတၢ်စၢ်ညီအါ နမ့ၢ်ယွၤလၢအပှဲၤဒီးတၢ်စိတၢ်ကမီၤ, နမ့ၢ်ယွၤလၢအပှဲၤဒီးတၢ်ဘျုးတၢ်ဆိၣ်ဂ့ၤ, မ့ၢ်လၢတၢ်ဆိၣ်ဂ့ၤဒီးပှၤကိးမုၢ်နံၤမုၢ်နၤဒဲး ကိးမးဂီၤဒဲး နစံးဘျုးယွၤဘျုးဖှိၣ်, နဒုးအီၣ်ဒုးအီပှၤ ဒုးပူဒုးစိပှၤ, နဟ့ၣ်လီၤတၢ်ဆိၣ်ဂ့ၤလၢအဒိၣ်အါ, မ်တၢ်ဘျုးတၢ်ဖှိၣ်ဒိၣ်မးလၢဂီၤန့ၣ်လီၤ. မ်နမံၤကဘၣ်တၢ်စံးထီၣ်ပတြၢၤဒီးစိၤစိၤဃၣ်ဃၣ်တက့ၢ်. တဂီၤညါတၢ်ဘျုးတၢ်ဖှိၣ်လၢပဖုစ့ၢ်နီၤထီၣ် ပမၤအံၤဒီးတၢ်ဆၢကတီၢ်ဂ့ၤ ပှဲၤထီၣ်လၢတၢ်ဘူၣ်လီၤဘါလီၤ, ပဒီပုၢ်စ့ၢ်ကီးဒီပုၢ်ဒီဝဲၢ် အိၣ်လၢတၢ်လီၢ်အါပူၤ ကါတဂီၤညါလၢတၢ်ဆါတဖျၢၣ်ဃီ, ပကန့ၢ်ဟ့ၣ်လၤကပီၤကစၢ်ယွၤခီဖျိလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလီၤ. ပၢ်စီဆှံယွၤ တဂီၤညါဆိၣ်ဂ့ၤက့ၤ နကလုၢ်ကထါ တၢ်ဆူးဝံၣ်ဆါဆၢ တၢ်ထုကဖၣ် ယုၢ်လၢပကမၤတဂီၤညါ ပဃ့လၢကစၢ်ယွၤ နကဟဲလီၤလၢပဆိပကျါဒီးဆိၣ်ဂ့ၤက့ၤ ယွၤစီၤမုၣ်စီဆှံယွၤကၠိကမီၤ ကဒုးနၢ်ပၢၢ်ပှၤလၢတဂီၤညါခီဖျိလၢ နကလုၢ်ကထါ နကတၢ်စံးထီၣ်ပတြၢၤကစၢ်ယွၤ ပသးဒိၣ်ကတၢၢ် နကကနၣ်စ့ၢ်ကီးပတၢ်ဘါထုကဖၣ်နၤတဂီၤညါလၢဒီဝဲၢ်အါဂၤလိၣ်ဘၣ်သးလၢနၤ, ပၢ်စီဆှံယွၤ စံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးပသ့ၣ်ညါလံလၢပတၢ်အိၣ်မူပူၤ ပတၢ်လဲၤခီဖျိတဖၣ် လၢနအိၣ်ဒီးပှၤ အဃိန့ၣ်တဂီၤညါ ကစၢ်ယွၤ ပစံးဘျုးကနၣ်ဒီးတဂီၤညါ အိၣ်ဒီးပှၤလၢတဂီၤညါ လၢပတၢ်ရ့ဒီးစနါ ကးလၢနၣ်ရံၣ်ခီၣ်ထံးလၢကတၢၢ် ကစၢ်ယွၤနကဆှၢပှၤ တုၤတၢ်လၢတၢ်ပှဲၤတဆံန့ၣ် ပဃ့နၤခီဖျိယ့ၣ်ၡူးခရံာ်မံၤ ပၢ်စီဆှံယွၤမူခိၣ်ဧၢ, အၤမ့ၣ်. ဂီၤလၢအဂ့ၤ, ကစၢ်ယွၤဘျုးဖှိၣ်ဒိၣ်မး တဂီၤညါ ပစ့ၢ်နီၤထီၣ်ပှဲၤဒီးတၢ်ဆၢကတီၢ် တၢ်ခွဲးတၢ်ယာ်ဂ့ၤဒီးတဂီၤလံ လၢပကန့ၢ် ရ့လိာ်မုာ်လိာ် မူစကိးဘၣ်စကိးယွၤလၢတဂီၤညါ မ့ၢ်တၢ်စူၢ်က့ၤသးခုဒိၣ်မး. တဂီၤညါပသးခုတူၢ်လိာ်မုာ်ဘၣ် ကစၢ်ယွၤဖိခွါကိးဒံနီၢ်ဂၤဒဲး အိၣ်လၢတၢ်လီၢ်ကိးပူၤဒဲးတဂီၤညါ ဃ့န့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢပကရ့လိာ်မုာ်လိာ် စးထီၣ်ကစၢ်ယွၤ လၢတၢ်ဘူၣ်တၢ်ဘါတဂီၤညါ မ့ၢ်တၢ်စူၢ်က့ၤသးခုအဒိၣ်အါန့ၣ်လီၤ. တဂီၤညါပကမၤလၤကပီၤစ့ၢ်ကီးကစၢ်ယွၤ တၢ်သးဝံၣ်လၢ 241, 241, ယ့ၣ်ၡူးအပျဲၢ်နီၢ်ဧၢ, သးခုစကိးတက့ၢ်. ညိကွံာ်တၢ်အၢဒီးဟံးန့ၢ်တၢ်ဂ့ၤ, မ်ဒ်န့ၣ်ဒီးသးအုးတဂ့ၤ, မ်ဒ်န့ၣ်ဒီးသးအုးတဂ့ၤ, သးခုမုၢ်လၢ်စကိးတက့ၢ်. 241. ယ့ၣ်ၡူးအပျဲၢ်နီၢ်ဧၢ, သးခုစကိးတက့ၢ်. ညိကွံာ်တၢ်အၢ ဒီးဟံးန့ၢ်တၢ်ဂ့ၤ, မ်ဒ်န့ၣ်ဒီးသးအုးတဂ့ၤ, မ်ဒ်န့ၣ်ဒီးသးအုးတဂ့ၤ, သးခုမုၢ်လၢ်စကိးတက့ၢ်. ပကဲလၢယွၤအဖိ ပပၢ်အစိကမီၤ, ကလီၤထူလီၤယိာ် စ့ဘၣ်လီၤ. မ်ဒ်န့ၣ်ဒီးစးအုၣ်တဂ့ၤ, မ်ဒ်န့ၣ်ဒီးစးအုၣ်တဂ့ၤ, သးကမုာ်လၢသကိးတက့ၢ်. ဒ်ဆူကဲထီၣ်ဆူထါ ကတဲာ်ကတီၤပလီၢ်, ကဟဲအိၣ်န့ၢ်က့ၤပှၤ, က့ၤစိာ်ပှၤဆူန့ၣ်လီၤ. မ်ဒ်န့ၣ်ဒီးစးအုၣ်တဂ့ၤ, မ်ဒ်န့ၣ်ဒီးစးအုၣ်တဂ့ၤ, သးကမုာ်လၢသကိးတက့ၢ်. အၤမ့ၣ်. တစ့မုၢ်ကဘၣ်နီၤ, သးခုမုၢ်နၤသကိးတက့ၢ်. တဂီၤညါ ပကအိးထီၣ်ကစၢ်ကလုၢ်ကထါလၢစီၤစက့ လၢလံာ်မၤတၢ် အဆၢဒိၣ် 4 အဆၢဖိ 13, လံာ်မၤတၢ် အဆၢဒိၣ် 4 အဆၢဖိ 13 တုၤလၢ 20. เราจะนำคำของพระเจ้านะครับ สำหรับเช้าวันนี้ พระธรรมกิจการนะครับ บทที่ 4 ข้อที่ 13 အဆၢဖိ 13 တဲ ဒီးတုၤအဝဲသ့ၣ်ထံၣ်လၢစီၤပ့းတရူးဒီးစီၤယိၤဟၣ် အသးခူတလဲၣ်, ဒီးသ့ၣ်ညါလၢအမ့ၢ်ပှၤတသ့ဘၣ်လံာ် ဒီးပှၤတမၤလိဘၣ်တၢ်ဘၣ်, ကမုာ်ကမၣ်ဝဲလီၤ. ဒီးသ့ၣ်ညါထံၣ်လၢအဝဲသ့ၣ်မ့ၢ်ပှၤလၢအအိၣ်ဒီးယ့ၣ်ၡူးလီၤ. ဒီးထံၣ်ပှၤလၢအဘျါက့ၤဝဲတဂၤအိၣ်ဆၢထၢၣ်, ဒီးစတးဒီးကတိၤကြီတၢ်အလီၢ်တအိၣ်ဘၣ်. ဘၣ်ဆၣ်ဒီးမၤလိာ်ဝဲလၢ အကဟးထီၣ်လၢပှၤကူၣ်လိာ်တၢ်အအိၣ်ဆူဝံၤဒီးကတိၤလိာ်အသးဒီးအဝဲစံးဝဲဒၣ်, ပှၤတဖၣ်အံၤ ပကဘၣ်မၤအီၤဒ်လဲၣ်. အဂ့ၢ်ဒ်အံၤ, လၢတၢ်လီၤလးနီၢ်နီၢ်တမံၤမၤလံအသးလၢအီၤန့ၣ် အိၣ်ဖျါဝဲလၢပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤခဲလၢာ်အမဲာ်ညါ, ဒီးသမၢတသ့ဘၣ်လီၤ. ဘၣ်ဆၣ်ဒီးဒ်သိးတၢ်န့ၣ် သုတဟူထီၣ်စးလီၤဒ်လၢပှၤဂီၢ်မုၢ်အကျါတဂ့ၤဒီး, ပကမၤလိာ်အီၤလၢတၢ်ကတိၤမၤပျံၤန့ၣ်, ဒ်န့ၣ်အသိး တကတိၤဘၣ်တၢ်လၢပှၤတဂၤအံၤအမံၤ လၢပှၤနီတဂၤတဂ့ၤလီၤ. ဒီးကိးက့ၤအီၤ, ဒီးဒ်သိးအသုတစံၣ်တဲၤတဲလီၤ, ဒီးစိာ်က့ၤဆိးက့ၤတၢ်လၢယ့ၣ်ၡူးအမံၤလ့တက့ၢ်တဂ့ၤ, ဒီးမၤလိာ်ဝဲလီၤ. ဒီးစီၤပ့းတရူးဒီးစီၤယိၤဟၣ်ကတိၤဆၢတၢ်ဒီးစံးဘၣ်အီၤ, ပဒိကနၣ်သုကလုၢ်အါန့ၢ် ပဒိကနၣ်ယွၤအကလုၢ်လၢယွၤအမဲာ်ညါ မ့ၢ်အတီအလိၤလဲၣ်န့ၣ် စံၣ်ညီၣ်သုဝဲတက့ၢ်. အဂ့ၢ်ဒ်အံၤ, လၢတၢ်လၢပထံၣ် ဒီးတၢ်လၢပနၢ်ဟူ ပတကတိၤဘၣ်ဒီးပအိၣ်တသ့ဘၣ်. အၤမ့ၣ်. พระเจ้านำคำของพระเจ้านะครับ สำหรับเช้าวันนี้นะครับ กิจการบทที่ 4 ข้อที่ 36 30 ข้อที่ 13 นะครับ ข้อที่ 13 เป็นต้นไป แต่ว่าผมจะอ่านในข้อที่ 20 นะครับ ฝ่ายเปโตรกับยอห์นตอบเขาว่า จำเพาะพระพักตร์ของพระเจ้า ข้าพเจ้าควรจะเชื่อฟังท่าน หรือควรเชื่อฟังพระเจ้า ขอท่านทั้งหลายพิจารณาดู ซึ่งข้าพเจ้าจะไม่พูดตามที่เห็นหรือได้ยินนั้นก็ไม่ได้ อาเมน တဂီၤညါ ပကမၤလိစ့ၢ်ကီး ကစၢ်ကလုၢ်ကထါန့ၣ် ပကတဲဘၣ်ဃးဒီးခရံာ်အပျဲၢ်နီၢ်နီၢ်, ခရံာ်အပျဲၢ်အဘီၣ်နီၢ်နီၢ်, สาวกแท้ของพระองค์ สาวกแท้ของพระองค์ ခိတဂီၤညါအံၤ နကထံၣ်လၢဖဲအံၤ ပှၤခံဂၤ အမံၤလၢစီၤပ့းတရူးဒီးစီၤယိၤဟၣ်, ဖဲလၢကစၢ်ယ့ၣ်ၡူးခရံာ်ကဲထီၣ်ဝံၤလီၢ်ခံန့ၣ်န့ၣ် ပှၤခံဂၤန့ၣ် မၤကစၢ်ခရံာ်ကစီၣ်ဆိမး စံၣ်တဲၤတဲလီၤဘၣ်ဃးဒီးကစၢ်ယ့ၣ်ၡူးခရံာ် ဂဲၤဆၢထၢၣ်က့ၤလၢတၢ်ဆံ, စံၣ်တဲၤတဲလီၤဘၣ်ဃးဒီးတၢ်အုၣ်က့ၤခီၣ်က့ၤ, စံၣ်တဲၤတဲလီၤဘၣ်ဃးဒီးတၢ်မူထူယိာ်, ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဖၣ် ဘၣ်ဆၣ်ဒီးဖျါဝဲဒၣ်လၢပှၤလုၢ်တၢ်အဒိၣ် ပှၤမၤတၢ်လၢတၢ်လုၢ်ဟံၣ်ပူၤသ့ၣ်တဖၣ်မ့ၢ်ဂ့ၤ တဘၣ်စးဘၣ်, တဘၣ်စးလၢအဝဲကတိၤဘၣ်ဃးဒီးခရံာ်အဂ့ၢ်ဘၣ်. ဘၣ်ဆၣ်ဒီးသ့ၣ်ညါဝဲ, တအဲၣ်ဒိးလၢပတိၤဝဲဘၣ်. အဃိန့ၣ် ဃုကျဲတဘျုးဘိညါ ဃ့ဝံသးစူၤဝဲက့ၤ တဲဝဲဒၣ်အ့ ပှၤခံဂၤ ပကမၤဒ်လဲၣ် မ့ၢ်ပျၢ်လီၤဒ်န့ၣ်န့ၣ် အဝဲကကတိၤတၢ်ဘၣ်ဃးဒီး ကစၢ်ယ့ၣ်ၡူးခရံာ်အဂ့ၢ်, အဝဲန့ၣ်န့ၣ် တၢ်ကကဲထီၣ်သးအါမံၤ, အဃိန့ၣ် ဘၣ်မုာ်အဟးထီၣ်ကွံာ်ဖံ, ဘၣ်မၤဒ်လဲၣ်. အဃိန့ၣ် အလီၤလးတမံၤယဲလၢ ကွၢ်ဒၣ်လၢ တၢ်ကၠီပ့းတရူး ကမ့ၢ်လၢညါကဲပှၤထးမၤဒါလီၤတမ့ၢ်အီၤ, ကမ့ၢ်လၢညါကဲပှၤမၤညၣ်ဖိတမ့ၢ်န့ၣ် ကၠီယိၤဟၣ်ဒီးအိၣ်ဖဲလီၤပၢၢ်ထီၣ်, ဘၣ်ဆၣ်တနံၤညါအိၣ်ဒီးကၠိကမီၤအါလဲၣ်, တနံၤညါဘၣ်မတၤလၢ လီၤလီၤလးအါလဲၣ်, အဃိန့ၣ် အဝဲဘၣ်ယိၣ်ဝဲလၢမုၢ်တနံၤန့ၣ် ပှၤကဖီစီၤပ့းတရူးအခံခဲလၢာ်ဧါ, မုၢ်တနံၤ စီၤပ့းတရူးစံၣ်တဲၤတဲလီၤတထံၣ်ပှၤထဲးက့ၤစူၢ်က့ၤနာ်က့ၤတၢ်အဂၤ 2000, 3000, အဝဲသ့ၣ်တဖၣ်န့ၣ် ပျံၤစီၤပ့းတရူးဒိၣ်မး, အဃိန့ၣ် အဝဲအဲၣ်ဒိးဟးထီၣ်က့ၤဝဲ, အဃိန့ၣ် နဘၣ်ဟးထီၣ် နတဟးထီၣ်တသ့ဘၣ်. အဝဲစီၤပ့းတရူးတဲမ့ၢ် နဘၣ် ကဘၣ်ကနၣ်နၤအါမ့ၢ် ကဘၣ်ကနၣ်ယွၤအါလဲၣ်, ကဘၣ်စူၢ်နၤအါမ့ၢ် ကဘၣ်စူၢ်ယွၤအါလဲၣ်. ဒီးအဒိန့ၣ် စီၤပ့းတရူးတဲဘၣ်ပှၤသ့ၣ်တဖၣ်တဲ, တၢ်လၢသးထံၣ်, တၢ်လၢသးသ့ၣ်ညါသ့ၣ်တဖၣ်န့ၣ် သးတတဲသးအိၣ်တသ့ဘၣ်. အဃိန့ၣ် တဂီၤညါပကထံၣ်လၢစီၤပ့းတရူး ဒီးစီၤယိၤဟၣ် ကဲထီၣ်ခရံာ်အပျဲၢ်အဘီၣ်နီၢ်နီၢ်လၢ မၤကစၢ်ခရံာ်ကစီၣ်အိၣ်ဒီးတၢ်သူၣ်ဟူသးဂဲၤ အိၣ်ဒီးတၢ်စူၢ်ဒူသးဒူမူနီၢ်. အဃိတဂီၤညါန့ၣ် ပကွၢ်ဆိကမိၣ်ဘၣ်ဃးဒီး ကစၢ်ယ့ၣ်ၡူးခရံာ်အပျဲၢ်အဘီၣ်နီၢ်နီၢ်လၢမၤတၢ်ဒီးကဲထီၣ်လိၣ်ထီၣ်န့ၣ် ကဘၣ်မ့ၢ်အမၤသးဒ်လဲၣ်နီၢ်. တနံၤအံၤကစၢ်ယွၤကအိးထီၣ်ပှၤဒီးနၤသ့ၣ်တဖၣ် လၢပကဲထီၣ်ခရံာ်အပျဲၢ်အဘီၣ်လီၤ. ဘၣ်ဆၣ်ဒီး လၢပှၤကထံၣ်န့ၢ်ဘၣ်ကစၢ်ယ့ၣ်ၡူးခရံာ်လၢနၤဒီးပှၤပတၢ်အိၣ်မူ ဒီးတၢ်ဖံးတၢ်မၤလၢယွၤဟ့ၣ်လီၤပှၤ ဒ်သိးပမၤကကဲထီၣ်လိၣ်ထီၣ်ဒ်စီၤပ့းတရူးမၤဝဲအသိးန့ၣ်န့ၣ် စီၤပ့းတရူးအတၢ် တၢ်လၢကဘၣ်အိၣ်ဒီးလၢစီၤပ့းတရူးအတၢ်အိၣ်မူပူၤန့ၣ် ကမ့ၢ်မတၤလဲၣ်နီၢ်. တဂီၤညါပကမၤလိစ့ၢ်ကီးနီၢ်. တၢတခါန့ၣ် အဆၢဖိ 13 တဲဒၣ်, ဒီးစီၤပ့းတရူး စီၤယိၤဟၣ် ပှၤခံဂၤန့ၣ် အိၣ်ဒီးတၢ်သးခူတလ့ၢ်, မ့ၢ်ကွၢ်လၢကတဲလၢ มีความกล้าหาญ ကစၢ်ယ့ၣ်ၡူးခရံာ်အပျဲၢ်အဘီၣ် လၢအကမၤတၢ် ဆူၣ်ထီၣ်စးထီၣ် ကဲထီၣ်လိၣ်ထီၣ်န့ၣ် တၢတခါန့ၣ် ကဘၣ်အိၣ်ဒီးတၢ်စူၢ်ဒူသးဒူ, အၤမ့ၣ်, ကဘၣ်အိၣ်ဒီးတၢ်စူၢ်ဒူသးဒူ အိၣ်ဒီးတၢ်သးခူတလ့ၢ်. ခီပညီ တၢ်စူၢ်ဒူသးဒူဖဲအံၤန့ၣ်န့ၣ် ကဒိးသ့ၣ်နီၣ်သးလၢတၢ်တဘျုးမံၤညါ ပှၤလၢအဖီထီၣ်ကစၢ်ယ့ၣ်ၡူးခရံာ်ခံသ့ၣ်တဖၣ်, ဒီးခီပညီပှၤလၢအသးဒူ နမ့ၢ်ကွၢ်လၢ ပျၢၤသ့ၣ်တဖၣ် ပဖံးပဖုးလၢ ကစၢ်ယွၤကိးထီၣ်တဂၤတဂၤ, ကလၢကၠီနိအၤကၠီလံ, အဝဲန့ၣ်အိၣ်ဒီးတၢ်စူၢ်ဒူသးဒူ ခီဖျိလၢကမၤဒ်ယွၤတၢ်တိာ်ပာ်အသိး, ကၠီနိအၤမ့ၢ်ဧါ. အဃိန့ၣ် ကၠီအၤဘြၤဟၣ် အိၣ်ဒီးတၢ်စူၢ်ဒူသးဒူ ဖီထီၣ်ကစၢ်ယွၤအခံလၢတၢ်စူၢ်ဒူသးဒူပူၤဒီး လဲၤတုၤလၢအကတၢၢ်န့ၣ် ကဲထီၣ်တၢ်မၤစ့. အဃိန့ၣ် ပှၤတဂၤတဂၤလၢအကဲကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် အတၢ်မၤကကဲထီၣ်န့ၣ် ဒိးသ့ၣ်နီၣ်သးခီဖျိလၢတၢ်စူၢ်ဒူသးဒူအိၣ်. တနံၤညါန့ၣ် နကကဲပှၤခရံာ်ဖိ, နတၢ်သးဒူအိၣ်ဧါ, လၢနကဲပှၤခရံာ်ဖိ, နသးဒူဧါလၢနကနာ်ကစၢ်ယွၤလၢပှဲၤ, နသးဒူဧါလၢနကအဲၣ်ယွၤ, နသးဒူဧါလၢနကလဲၤတၢ်ဒီးကစၢ်ယွၤ, အန့ၣ်ကဲတၢ်လိၣ်ဒိၣ်လၢပဂီၢ်. အၤမ့ၣ်. ကဲတၢ်လိၣ်ဒိၣ်ဒိၣ်မး. အဃိန့ၣ် ပှၤခရံာ်ဖိအါဂၤ ဖီကစၢ်ယ့ၣ်ၡူးခရံာ်အခံ, စူၢ်တတုၤလီၤသးတတုၤလီၤ စူၢ်တဒူသးတဒူဘၣ်. သးအုးလၢ မ့ၢ်လဲၤဘါယွၤ တီဘၣ်ဘၣ် ကစဲးဝဲလါ, ဘၣ်ဆၣ်ခီန့ၣ် ပလဲၤဘါယွၤလၢတၢ်လီၢ်လၢမၢကုၢ်, တၢ်လီၢ်လၢမၢကုၢ်န့ၣ် ဒီပုၢ်ဝဲၢ်ဖဲန့ၣ် ဘါယွၤတနီၤန့ၣ် အဘါယွၤလၢမုၢ်ဘှံးနံၤလၢဂီၤခီတချုးဘၣ်. မ့ၢ်လၢအမၤတၢ်လၢကဆီဒဲးတနီၤနီၤန့ၣ် ဂဲၤထၢၣ်န့ၣ် ကဘၣ်လဲၤဖးလၢကဆီဆၣ်ဘၣ် မၤတၢ်ဒ်တၢ်မၤစိန့ၣ် ဘၣ်ဆၣ်ဝဲဃုာ်ဒီးဆၢကတီၢ်ဘါက့ၤယွၤလၢမုၢ်ဃ့လီၤဘၣ်. ပိာ်မုၣ်န့ၣ်တဂၤတဲဒၣ် မၤတသ့ဘၣ်တဲဒၣ် တၢ်လၢတၢ်ကမၤသးအါဘျီ. အဃိန့ၣ် အါစုဘျီလၢပတၢ်အိၣ်မူပူၤ တၢ်စူၢ်ဒူသးဒူဒီးကစၢ်ယွၤ ကဲတၢ်လိၣ်ဒိၣ်ဒိၣ်မးလၢတဂီၤညါ လၢပှၤဒီးနၤသ့ၣ်တဖၣ်အဂီၢ်. အဃိတဂီၤညါ နဖီကစၢ်ယွၤအခံန့ၣ် နသးနၢဧါ, ทุกวันนี้เรายังกล้าหาญอยู่ไหม နနၢ်လၢကစၢ်ယွၤတဂၤန့ၣ် ဆှၢနၤတုၤလၢအကတၢၢ်ဧါ. နနၢ်လၢယွၤတဂၤန့ၣ် ကဲယွၤတဂၤလၢ ကထုးစုနဲၣ်ကျဲနၤတုၤလၢ တၢ်ဆၢကတီၢ်ဘၣ်. အန့ၣ် ကဲတၢ်လၢ ပဘၣ်စံးကွၢ်ပတၢ်အိၣ်ဖှိၣ်ပူၤကိးမုၢ်နံၤဒဲးလီၤ လၢနဖီကစၢ်ယွၤအခံန့ၣ်. အဃိန့ၣ် နစးဒွးလၢတနံၤလၢ နကမၤယွၤတၢ်, ပှၤတဘျုးဂၤန့ၣ် စးတနၢၤဘၣ်, နမၤယွၤတၢ်န့ၣ် မ့ၢ်တီဘၣ် နစးမၤဒ်လဲၣ်, နမ့ၢ်မၤယွၤတၢ် နမ့ၢ်တလဲၤဒဲးအကျဲ နစးမၤဒ်လဲၣ်. အဃိန့ၣ် ပှၤအါဂၤ စးဒ့ၣ်ဒီးလၢတၢ်မၤပူၤ, ယစးလၢမဟါ ယလဲၤလၢ สวนผึ้ง မ့ၢ်ဘၣ်တဲလိၤလိၤန့ၣ် ပလဲၤ လွံၢ်စီ, လွံၢ်စီဒီးယဲၢ်နံၣ် ပဟးတဘျီညါ လွံၢ်စီယဲၢ်နံၣ်, ပဃးလီၤလၢဒၢန့ၣ်န့ၣ် ပဆီကဲစၢမုၢ်လီၤ, စၢမုၢ်, မ့ၢ်ယပသ့ၣ်ညါလၢ ပိာ်လၢ ပတၢ်အိၣ်တၢ်ဆိးလီၤတုၤလၢ ပကလဲၤအကတၢၢ်န့ၣ်န့ၣ် လဲၤဒက့ၤန့ၣ် ပသ့ၣ်ညါလၢကဘၣ်တ့ၢ်လီၤစိန့ၣ် စှၤကတၢၢ်န့ၣ်န့ၣ် က့ကဘၣ်အိၣ်ဃိမုၢ်လၢဘိလီၤစိ, သ့ၣ်ညါ. အဃိန့ၣ် ပလဲၤလၢကျဲပဆိကမိၣ်က့ၤ, မ့ၢ်မတၤကဘိလီၤစိလဲၣ်, မ့ၢ်မတၤကဘိလီၤစိလဲၣ် လၢပလဲၤ. အဃိန့ၣ် ပှၤမုၢ်ပလဲၤတၢ်န့ၣ် မ့ၢ်ဘၣ်မုၢ်ကရၢမိၢ်ပှၢ်ဘိလီၤစိဧါ, မ့ၢ်ပှၤလၢတူၢ်လိာ်တၢ်ကဘိလီၤစိဧါ. ပလဲၤလၢကျဲန့ၣ် ပဆိကမိၣ် မ့ၢ်လၢယစ့ၢ်ကီး ယစးတတ့ၢ်ဒီးဘၣ်, ယလဲၤတ့ၢ်တ့ၢ်လီၤ. အဃိန့ၣ် ပလဲၤလၢကျဲဒီပုၢ်ဝဲၢ် တဘျုးဂၤလၢ တိစၢၤပှၤလၢစိၤပှ့ၤ, ဘၣ်စံးဘျုးက့ၤနၤကိးဂၤလၢ နဘါထုကဖၣ်လၢပှၤဂီၢ်တနီၤနီၤဒီး မ့ၢ်စူၢ်ဒီးပှၤလၢပတၢ်လဲၤပူၤ, ပှၤတဲသရၣ်ဆွ့တနမၤဟဲ တ့ၢ်လၢအိၣ်လၢပှၤတမၢဧါ, ပှၤအိၣ်လၢပှၤယဲၢ်ပှၤ, တၢ်ကျါန့ၣ် ပစံးဘျုးကစၢ်ယွၤဘျုးဖှိၣ်လၢ နမ့ၢ်စူၢ်ဒီးပှၤလၢပတၢ်လဲၤပူၤ မၤလဲၤမၤက့ၤခဲလၢာ်ခဲဆ့န့ၣ် ပလဲၤပက့ၤတုၤမုၢ်မုၢ်ခုၣ်ခုၣ် က့ၤလီၤလၢာ်ဒံး. အဃိန့ၣ် တဘျီဘျီညါ ပဘၣ်ဖးဖျါထီၣ်ပတၢ် စူၢ်ဒူစါဒူ လၢပတၢ်လဲၤပူၤ, တကးနီတမံၤဘၣ်, ကးဒီး ပကလဲၤတၢ် ပကဘၣ်စူၢ်က့ဖျီ ပကဘၣ်ဃ့န့ၢ်တၢ်မၤဘူၣ်ဖျီ လၢဘၣ်လဲၤ. တဘျီဘျီညါ ကစၢ်ယွၤလိၣ်ဘၣ်လၢနသးကမံၤလၢနတၢ်လဲၤပူၤ, ယွၤကကတီၤသးလၢပဂီၢ်. အဃိန့ၣ်တဂီၤညါအံၤန့ၣ် สาวกแท้ของพระองค์ ယွၤအပျဲၢ်အဘီၣ်နီၢ်နီၢ်န့ၣ် ကဘၣ်အိၣ်ဒီးတၢ်သးခူတလဲၣ်, အိၣ်ဒီးတၢ်စူၢ်ဒူစါဒူလၢနတၢ်ဖီထီၣ်ကစၢ်ယ့ၣ်ၡူးခရံာ် ဒ်ကၠီၤဃီဒီးကၠီၤပ့းတရူး ဒီးကၠီၤယိၤဟၣ်. အၤမ့ၣ်. တဂီၤညါန့ၣ် ဖီယွၤက့ၤ ကစၢ်ယွၤကလုၢ်ကထါ ပှၤတဘျုးဂၤတၢ်ကတိၤလၢ ถ้ามีใจ ทุกอย่างก็จะเป็นไปได้เหมือนกันนะครับ. တဂီၤညါ နသးမ့ၢ်အိၣ် နသးမ့ၢ်ဒူလၢနဖီယွၤအခံန့ၣ် ကစၢ်ယွၤကတီၤတၢ်လၢနဂီၢ်စ့လီၤ. အၤမ့ၣ်. ယွၤကတီၤစ့လီၤ. အဃိန့ၣ် အိၣ်တခါလၢနၤဒီးပှၤတဂီၤညါန့ၣ် ကဲခရံာ်အပျဲၢ်အဘီၣ်လၢ နစူၢ်နသးန့ၣ် မၤဒ်လဲၣ်. အဃိန့ၣ် ပှၤတဘျုးဂၤယၤသးကၢ်မ့ၢ်ဒံး လီၤဂာ်စီလၢ ပကစၢ်ယွၤတအိၣ်ဘူးပှၤနီတစဲးဘၣ် တဘျီဘျီ ကၢ်မ့ၢ်ဒံး တၢ်တမံၤမံၤ မၤတစဲး တမံၤမၤတဘူၣ် တမံၤမၤတကဲ. အဃိန့ၣ် မၤစီလၢပကဲပှၤခရံာ်ဖိလၢ ကၢ်ဒိၣ်မး. အဃိတဂီၤညါ ကစၢ်ယွၤလိၣ်ဘၣ်လၢနကဲပှၤခရံာ်ဖိတကျါဟး ပှၤခရံာ်ဖိလၢအိၣ်ဒီးတၢ်စူၢ်ဒူစါဒူ, အိၣ်ဒီးတၢ်သးခူတလ့ၢ်လၢနတၢ်စူၢ်တၢ်နာ်ပူၤ, သးခူတလ့ၢ်လၢနတၢ်မုၢ်လၢ်တၢ်လၢယွၤပူၤ, သးခူတလ့ၢ်လၢနတၢ်သန့ၤသးလၢကစၢ်ယွၤ. အၤမ့ၣ်. အန့ၣ်ကဲတၢ်လၢအကါဒိၣ်လၢတဂီၤညါလၢပှၤခရံာ်ဖိ ဒ်ပှၤဒီးနၤအဂီၢ် ဒ်ကၠီၤပ့းတရူးမၤတ့ၢ်လံ, ဒီးကစၢ်ယွၤဆီထီၣ်တၢ်အိၣ်မူတနံၤညါဒီပုၢ်ဝဲၢ်, မ့မ့ၢ်စးလၢနတၢ်အိၣ်မူပူၤလၢနတၢ်အိၣ်မူကဲထီၣ်လိၣ်ထီၣ်လၢသူၣ်လၢသး ဒီးနီၢ်ခိခဲလၢာ်ခဲဆ့န့ၣ် ကဲပှၤလၢအသးခူတလ့ၢ်တနံၤညါန့ၣ် စူၢ်ဒူစါဒူလၢယွၤပူၤ. ပှၤဘၣ်တဂၤဂၤန့ၣ် ဒူထဲတၢ်ချၢဃံလီၤ. လၢယွၤအပူၤန့ၣ်တဒူဘၣ်. တၢ်ချၢဃံန့ၣ်မ့ၢ်ဘၣ်လိထူ အစ့ၣ် 20 စ့ၣ် 29 လီၤဘူး, ဘၣ်လိထူ 5 စ့ၣ် 6 စ့ၣ် ခွံလီၤဘူး, ဘၣ်ဆၣ်တၢ်မၤဘူၣ်တပီၢ်ခံပီၢ်ခွံလီၤတဘူၣ်ဘၣ် အိၣ်ဒီးက့ၤ ပှၤတနီၤနီၤန့ၣ် ထီၣ်ဒံးထီၣ်ကမၣ်လၢတၢ်ဂုၤတၢ်ဂၤန့ၣ် အကကွဲၢ်ကကွဲၢ်န့ၣ်ထီၣ်ဘူး ဘၣ်ဆၣ်ဒီး လၢယွၤတၢ်မၤအဂီၢ်န့ၣ် ခံဘၣ်သၢဘၣ်န့ၣ် ပှၤန့ၣ် ဆိကမိၣ်ဝံၤဒီးဆိကမိၣ်က့ၤ, အဃိတဂီၤညါအါဘျီ လၢသူၣ်လၢသး เราไม่กล้าพอ ပသးတဒူလၢလၢပှဲၤပှဲၤ ဘၣ်ဆၣ်တဂီၤညါ မ်ဒီပုၢ်ဝဲၢ် အိၣ်ဒီးတၢ်စူၢ်ဒူစါဒူလၢနကဖီယွၤအခံ ဒီးမၤယွၤတၢ်လၢနတၢ်အိၣ်မူပူၤန့ၣ်လီၤ. အၤမ့ၣ်. အအံၤမ့ၢ်တၢ်ဂ့ၢ်တၢတမံၤ, ဒီးခံမံၤတမံၤန့ၣ် ကၠီၤပ့းတရူးဒီးကၠီၤယိၤဟၣ် တၢ်လၢ အမၤယွၤအတၢ် အတၢ်ကဲထီၣ်လိၣ်ထီၣ် အိၣ်ဒီးတၢ်မူထီၣ်ဂဲၤထီၣ်န့ၣ် တၢ်ခံမံၤတမံၤန့ၣ် ပကိးလၢ ကနၣ်ကစၢ်ယွၤအါန့ၢ်ကနၣ်ပှၤဟီၣ်ခိၣ်ဖိ. နသးမ့ၢ်ယကနၣ်နၤရၤနီၤ ယကနၣ်ကစၢ်ယွၤနၤ, အန့ၣ်အစံးကွၢ် ပှၤသ့ၣ်တဖၣ်န့ၣ် လၢအတၢ်ထီဒါ လၢကၠီၤပ့းတရူးအဂီၢ်န့ၣ် เป็นไปไม่ได้ လၢယကကနၣ်နၤရၤနီၤကစၢ်ယွၤန့ၣ်, အဃိတဂီၤညါ တၢ်ခံမံၤတမံၤလၢ ပကဲခရံာ်ပျဲၢ်ဘီၣ်နီၢ်နီၢ်လၢတၢ်အိၣ်မူလၢကကဲထီၣ်ဒိၣ်ထီၣ်န့ၣ် နကဘၣ်ကနၣ်ကစၢ်ယွၤ အါန့ၢ်ကနၣ်ပှၤဟီၣ်ခိၣ်ဖိ. အၤမ့ၣ်. နဘၣ်ကနၣ်ကစၢ်ယွၤအါန့ၢ်ပှၤဟီၣ်ခိၣ်ဖိ. တနံၤတနံၤန့ၣ် တၢ်ဆီၣ်တၢ်ဆဲးရၣ်ဒိၣ်မး, နကထုးလီၤစၢ်န့ၢ်တၢ်စူၢ်တၢ်နာ်, ထုးလီၤစၢ်န့ၢ်တၢ်အိၣ်မူပူၤလၢနကလဲၤတၢ်ဒီးယွၤ. တဂီၤညါန့ၣ် နကကနၣ်ကစၢ်ယွၤအါမ့ၢ်နကကနၣ်ဟီၣ်ခိၣ်ဧါလဲၣ်. တနံၤန့ၣ် ဟီၣ်ခိၣ်တၢ်ဟူးတၢ်ဂဲၤရၣ်ဒိၣ်မး လၢ နုာ်လီၤလၢနခိၣ်နၢ်ပူၤန့ၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲစ့ၢ်တဖၣ် တုၤဒၣ်လဲာ်လၢပှၤကညီလၢ အကွၢ်မုၢ်ထူၣ်တဖၣ် အန့ၣ်န့ၣ် တၢ်အိၣ်အါမံၤအီၤလၢနကွၢ်န့ၣ်နီၤ. မဟါတနံၤန့ၣ် ကအိးထီၣ်ကမုၢ်ထူၣ်န့ၣ် တဲဝဲဒၣ် နစ့ဟဲနုာ်လံ 1 ล้าน 1 ล้านกี่แสนไม่รู้นะ จำไม่ได้ตัวเลขนะ โกรธเลยนะ โกรธเลย ယတိၢ်ဘူၣ်ဘၣ် ယဆၢလၢ အကလဲၤပတလဲၤစ့ၢ်ဘၣ်. တမၤธุรกิจနီတမံၤန့ၣ်မ့ၢ် တမၤธุรกิจနီတမံၤ အိၣ်ဒၣ်တၢ်ဒၣ်ဝဲအိၣ် နစ့နုာ်လီၤလံ ธนาคารပူၤန့ၣ် 1 ล้านกว่าบาทเนี่ย တထံၣ်ထံၣ်ဒီး ပၢၢ်ဒီးข้อความန့ၣ် ထံၣ်ပၢၢ်ဒီးข้อความန့ၣ် ကနၣ်ဒီး နစိၤကဲဒီး ယတဃုဆၢက့ၤ ယတတူၢ်ဘၣ် ယမ့ၢ်တူၢ်ဒီးတၢ်န့ၣ် ဝဲကဘှီဒီးဝဲဒ်လဲၣ် ယနၢ်တပၢၢ်ဘၣ်. အဃိန့ၣ် ပသ့ၣ်ညါဒၣ်ဝဲလၢတနံၤ လၢ ถึงแม้จะมีเงินเข้า 1 ล้านกว่าบาทเนี่ย ผมไม่กล้าใช้หรอกนะครับ เพราะว่า ပတန့ၢ်မၤတၢ်ကဃုနီတမံၤ အိၣ် ပှၤကဟဲတ့ၢ်လီၤစ့တကကွဲၢ်ဘျဲၣ်န့ၣ် ไม่ใช่เรื่องปกติแล้ว ก็เลยไม่โกรธ တတူၢ်လီၤဘၣ်. တနံၤအံၤအိၣ်ချၢဃံ တၢ်အိၣ်အါမံၤ ထဲစီၤပ့းတရူးကၠိက့ၤ တဘျီဘျီန့ၣ် နကကနၣ်ကစၢ်ယွၤရၣ်မ့ၢ် နကကနၣ်ပှၤဟီၣ်ခိၣ်ဖိရၣ်လဲၣ်. တဘျုးဘျီညါ ပတဲထီဘိ တၢ်လၢဟီၣ်ခိၣ်န့ၣ် မ့ၢ်စီၣ်မ့ၢ်စဲးတဒိၣ်န့ၣ် ဆ့တၢ်မိၣ်ကနၣ်စၢ်ပြီလီၤ. ဘၣ်ဆၣ်ကစၢ်ယွၤကလုၢ်ကထါန့ၣ် အကဲတၢ်စူၤတၢ်ပှီၤ ကဲတၢ်ဆိၣ်ဂ့ၤ ပကနၣ်တကဲဘၣ် တဘျီဘျီန့ၣ် ကနၣ်တမုာ်ဘၣ် ကနၣ်တစ့ဘၣ် မၤထွဲတကဲဘၣ်. တဘျီလၢအိၣ်ချၢဃံန့ၣ် တၢ်ဖးကွဲး တဘျီဘျီန့ၣ် ကနၣ်တကီကျါလဲၣ် မၤစ့ လဲၤစ့ အဃိန့ၣ်ကဲတၢ်ဒိၣ် အဝဲခံကကွၢ်ပှၤဖီမုၢ်တဂၤ ဖီခွါလၢအံၣ်စၣ်န့ၣ် အဝဲဒၣ်အိၣ်လၢ ထါပၢ် တဲကီၢ်ကးတၢ်လၢ โทรศัพท์ ပူၤ လဲၤမျး လဲၤတုၤလၢဖီခွါဒၢန့ၣ် ဖီခွါန့ၣ်တဲလၢစးတၢ်အိၣ်ကီမံလီၤ ဟဲအိၣ်စး တဘျီန့ၣ်န့ၣ် လဲၤအိၣ်ဒီးဝဲဒၣ် ကန့ၢ်ကတလါက့ၤ မၤတပ့ၤနီတစဲးလၢၤဘၣ်. ဖီခွါနါစိၤစ့တဂၤဒၣ် တၢ်တအိၣ်နီတမံၤဘၣ် အီၣ်မ့ၢ်လီၤ ဖုယက့တအိၣ်န့ၣ် လဲၤအိၣ်ဒီးဝဲဒၣ် တလါမၤတပ့ၤက့ၤက့ၤ ကဲထီၣ်ပှၤကညီဒီး နနၢ်န့ၣ် ဘူးဆဲးရဲၣ်န့ၣ်နၤ နၢ်ဘူးဆဲးရဲၣ် မုၢ်ကနီၤဘျ့ညီလၢ ဟါ ဒ်န့ၣ် ပှၤလၢကနၣ်ဒီးလီၤပျံၤလီၤဖုးနီၤ. ဘၣ်ဆၣ်မ့ၢ်လၢပှၤန့ၣ် ပကနၣ်ပလဲၤတဘူးဘၣ်ကါ ပှၤလဲၤဝဲပူၤအိၣ် အဃိန့ၣ်ညါဒီပုၢ်ဝဲၢ် เราควรฟังพระเจ้ามากกว่าฟังมนุษย์ ပကြၢးကနၣ်ကစၢ်ယွၤ အါန့ၢ်ကနၣ်ပှၤဟီၣ်ခိၣ်ဖိ. အဂ့ၢ်လဲၣ် နဘၣ်နၢ်ပၢၢ်လၢဟီၣ်ခိၣ်ဒီတဘ့ၣ်ညါန့ၣ် အကဲကစၢ်ယွၤတၢ် အကဲကစၢ်ယွၤတၢ် အန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလၢတဂီၤညါ စရၣ်ထံတဲဝဲဒၣ် ขอบคุณพระเจ้านะครับ ที่อธิษฐานเผื่อ စးနၢ်ပူၤလၢအအိၣ်လီၤဝံၤခံန့ၣ်ဘျါလံ. အန့ၣ်လဲၣ် คือ အကဲယွၤအတၢ်ဆိၣ်ဂ့ၤ ပှၤန့ၣ်တဂီၤန့ၣ် တၢ်ကနၣ်ကစၢ်ယွၤ ကဲတၢ်လိၣ်ဒိၣ် နအုမ့ၢ်ကနၣ်ကစၢ်လၢခီၣ်ထံးဒ်န့ၣ် အီၣ်ဘၣ်, ဘၣ်ဆၣ်နအုကနၣ်ဟီၣ်ခိၣ်အါန့ၣ် ကနၣ်ကစၢ်ယွၤ လီၤလၢတၢ်ဒဲးဘးအပူၤ, ဒီးဝဲတဂီၤညါအံၤ နမ့ၢ်ဃးနတၢ်အိၣ်မူဒီးဟီၣ်ခိၣ်အါ, နကနၣ်ဟီၣ်ခိၣ်ရၣ်, နမ့ၢ်ဃးနတၢ်အိၣ်မူဒီးကစၢ်ယွၤအါ, နကနၣ်ကစၢ်ယွၤကဲ, နနးတနးလီၤ. စီၤစီၤနံၤနကနၣ်မတၤလီၤ. နကနၣ်ကီကစၢ်ယွၤကလုၢ်ကထါယၤ, နဃ့ဒီးလံာ်စီဆှံနဖးကီက့ၤဧါ, နမ့ၢ်ဖးဒ်ယွၤကလုၢ်ကထါ နမ့ၢ်ကနၣ်ဒ်ယွၤကလုၢ်ကထါအန့ၣ်န့ၣ် okay, ဘၣ်ဆၣ်တနံၤဂီၤတနံၤဂီၤ နမ့ၢ်ဒီးနနၢ်ဒ်ဟီၣ်ခိၣ်တဘ့ၣ်ညါန့ၣ်န့ၣ် နတၢ်န့ၣ်ကလဲၤကၠီကၠီဒိၣ်လီၤ. အဃိန့ၣ်တဂီၤညါအံၤန့ၣ် စီၤပ့းတရူး ကတိၤတၢ်ဒီးပှၤသ့ၣ်တဖၣ်တဲလၢ နသးမုၢ်ယကနၣ်နၤရၣ်မ့ၢ် နသးမုၢ်ယကနၣ်ကစၢ်ယွၤရၣ်လဲၣ်. ပကြၢးကနၣ်ကစၢ်ယွၤရၣ်မ့ၢ် ပကြၢးစူၢ်ကစၢ်ယွၤအါမ့ၢ် စူၢ်နာ်ရၣ်လဲၣ်. အဃိတဂီၤညါဒီပုၢ်ဝဲၢ်, ကဲထီၣ်ပှၤလၢအစူၢ်ကစၢ်ယွၤ, ကဲထီၣ်ပှၤလၢကနာ်ကစၢ်ယွၤ နကဘၣ်ဆိၣ်ဂ့ၤ, အၤမ့ၣ်, နကဘၣ်ဆိၣ်ဂ့ၤအဃိန့ၣ် ပကြၢးစူၢ်ကစၢ်ယွၤ ဒိၣ်ကတၢၢ်လီၤ. အန့ၣ်မ့ၢ်တၢ်ခံမံၤ, ဒီးတၢ်သၢမံၤတမံၤန့ၣ် အဆၢဖိ 20, စီၤပ့းတရူး ပာ်ဃ့ကညးအီၤလၢတဘၣ်တဲယ့ၣ်ၡူးမံၤဘၣ်, နတဘၣ်တဲကစၢ်ယ့ၣ်ၡူးခရံာ်မံၤတဂ့ၤ, ကနၣ်တဘူၣ်နီတစဲးတၢ်ကီယ့ၣ်ၡူးခရံာ်မံၤဂၤန့ၣ်လီၤ. စီၤပ့းတရူးတဲအီၤ တၢ်လၢပထံၣ်တၢ်လၢပနၢ်ဟူန့ၣ် ပတတဲတသ့ဘၣ်, เราไม่พูดไม่ได้, တတဲဘၣ်တသ့ဘၣ်. ကစၢ်ယ့ၣ်ၡူးခရံာ်စမူထီၣ်က့ၤ တတဲတသ့ဘၣ်, မူခိၣ်ဘီမုၢ်တတဲတသ့ဘၣ်, ဘၣ်တဲ, တၢ်အုၣ်က့ၤခီၣ်က့ၤတတဲတသ့ဘၣ်. စီၤပ့းတရူး, ပှၤလၢအကဲခရံာ်အပျဲၢ်အဘီၣ်နီၢ်နီၢ်သ့ၣ်တဖၣ်န့ၣ် ကဘၣ်တဲခရံာ်အဂ့ၢ်, တတဲခရံာ်အဂ့ၢ် နသးတဲမတၤအဂ့ၢ်လဲၣ်. ကိးမုၢ်နံၤဒဲး ပကဘၣ်တဲကစၢ်ယ့ၣ်ၡူးခရံာ်, နမ့ၢ်ကွၢ်လၢအဆၢဖိ 17 ဘၣ်တဲ နတဘၣ်တဲတၢ်ဂ့ၢ်ဝဲန့ၣ်ဘၣ်, တသ့ဘၣ်တဲဒၣ်လီၤ. နတမ့ၢ်ကတဲတၢ်ဂ့ၢ်တသ့ဘၣ်. အဃိတၢ်လၢကစၢ်ယ့ၣ်ၡူးခရံာ်အမံၤန့ၣ် အကဲတၢ်လုၢ်ဒိၣ်ပှ့ၤဒိၣ်, အကဲတၢ်စိတၢ်ကမီၤ, အကဲတၢ်ဆိၣ်ဂ့ၤ တုၤဒၣ်လဲာ်လၢ စီၤပ့းတရူးတဲဘၣ် ပှၤဘၣ်ဆူးဘၣ်ဆါ, ပှၤသံတခီပၤ, ဃ့စ့ကိးမုၢ်နံၤ ကိးမုၢ်နံၤလၢတၢ်လုၢ်ဟံၣ်ခီၣ်ထံးန့ၣ်, စီၤပ့းတရူးတဲဟ့ၣ်လီၤနစ့ဒိၣ်ဘၣ် လၢကစၢ်ယ့ၣ်ၡူးခရံာ်မံၤ ဟးထီၣ်က့ၤ ဘျါထံဃီ, ကစၢ်ယ့ၣ်ၡူးခရံာ်အမံၤအကဲတၢ်စိတၢ်ကမီၤတုၤမုၢ်ဆါတနံၤ ပစူၢ်စ့, ယကနီၢ်ကၢ်ထီဘိန့ၣ် ဖဲလၢ ယလီၤဘှံးလီၤတီၤမ့ၢ်ဂ့ၤ, ယဘၣ်ဆူးဘၣ်ဆါမ့ၢ်ဂ့ၤန့ၣ်, ယစူၢ်ကစၢ်ယ့ၣ်ၡူးခရံာ်မံၤန့ၣ်လီၤ. လၢကစၢ်ယ့ၣ်ၡူးခရံာ်မံၤ, လၢကစၢ်ယ့ၣ်ၡူးခရံာ်မံၤ, ထီဘိပဘါထုကဖၣ်တၢ်လၢကစၢ်ယ့ၣ်ၡူးခရံာ်မံၤ, ဖဲန့ၣ်ဘၣ်တၢ်ဆိၣ်ဂ့ၤ, အၤမ့ၣ်. အဃိန့ၣ် နတတဲကစၢ်ယ့ၣ်ၡူးခရံာ်မံၤ နသးကတဲဖဲလဲၣ်ခါလီၤ. အဃိတဂီၤညါန့ၣ် စီၤပ့းတရူးတဲ မ့ၢ်န့ၣ်ခါနကြီယၤတသ့ဘၣ်, တၢ်လၢပထံၣ်တၢ်လၢပနၢ်ဟူသ့ၣ်တဖၣ်န့ၣ် ပတတဲအဖိတသ့ဘၣ်. တဂီၤညါတၢ်လၢပှၤကညီန့ၣ် တမံလၢယအီၤ တၢ်လၢပှၤကညီန့ၣ် တဘျုးဘျီညါ, တၢ်လၢကြၢးတဲန့ၣ် တတဲဘၣ်, တၢ်လၢတကြၢးတဲဘၣ်န့ၣ် အိၣ်တသ့ဘၣ်န့ၣ်, အိၣ်တသ့လၢခဲလၢာ်နီၤ, ဆၢတခွးတဂၤ, ယဲတၢ်လၢနၤဂၤနတဲတၢ်ကဲ, သးတဲကဲတၢ်လၢသးန့ၣ် သးမ့ၢ်နၢ်ဟူပှၤကမီၤတၢ်န့ၣ် ဘၣ်တဲလီၤ မ့ၢ်တတဲဒီး အိၣ်တသ့ဘၣ် လီၤဂာ်မညီ အနီၢ် အပှဲၤအိၣ်သးကိးယဲန့ၣ်မး, အဃိန့ၣ် မ့ၢ်ဘၣ်တဲလိၤလိၤတၢ်ဂ့ၢ်ဘၣ်တမံၤမံၤန့ၣ် ပတကြၢးတဲဘၣ်, အကဲပှၤကမံကမီၤ အကဲတၢ်ဂ့ၢ်လၢ ဒုးဟးဂီၤပှၤဂၤသူၣ်သးတဘျီ တၢ်ဂ့ၢ်ဘၣ်ခါန့ၣ် ဒုးလီၤမုၢ်လီၤပှီၢ်တၢ်အိၣ်, တၢ်မ့ၢ်ကပှၤဂၤတတဲအိၣ်တသ့ဘၣ်, ပဘၣ်န့ၣ်ဘၣ်တဲ, ဘၣ်ကမ့ၢ်တၢ်မူတၢ်နီၢ်တတဲဒီး, တၢ်ဂ့ၤတၢ်ဝါတတဲဒီး, ကွၢ်လၢတၢ်လၢတလီၤကီၢ်လီၤဂီၤဒီး တတဲအိၣ်တသ့ဘၣ် တၢ်မိၣ်တဲစး ကွၢ်လၢအဒုးလီၤပှီၢ်တဂၤတၢ်မိၣ်တဲစး, ဘၣ်ဘျီတၢ်ဆိၣ်တၢ်ထုန့ၣ် အတဂ့ၤဘၣ် ဘၣ်တၢ်မိၣ်ဆိၣ်စးတၢ် လၢညါဖါတံၢ်တဂၤအတိၢ်လီၤဘၣ်ဖဲ, မ့ၢ်မ့ၢ် အသံလံ, လၢညါန့ၣ် ပအိၣ်ပဟံၣ်န့ၣ် ပှၤလဲၤယီၢ်ထံန့ၣ် လၢညါထံဘိတဟဲနီၤ, နၢ်ပၢၢ်တၢၢ်နၢ်ပၢၢ်ပၢ်တအိၣ်ဘၣ်, ပှၤလဲၤယီၢ်ထံလီၤ, ထံကျိပူၤန့ၣ်, လၢတခါန့ၣ် အကိး ประมาณ လၢ 300 400 เมตร န့ၣ်ဂၤ, ဖးယံၤဒီး, ပှၤလဲၤယီၢ်ထံလီၤထံကျိ က့ၤထီၣ်လၢကစၢၢ်န့ၣ် ထီၣ်တကးချံချံ တကးချံချံ, အဝဲဒၣ်န့ၣ် ယံာ်တကဲယဲဒီး, က့ၤယီၢ်ညီယီၢ်ထံဂၤန့ၣ် မူခိၣ်မူခိၣ်က့ၤကတၢၢ်ဒၢဟီလၢအကီၢ်ကၠိက့ၤဒၢဒီး အိၣ်တစံးလၢၤမး, ကိးက့ၤလီၤကွၢ်တမီၢ်ကွၢ် 20 เมตร ဂၤ, အခီၣ်တဖျါဒီး ယီၢ်လၢ အခီၣ်တဖျါထံ ခံပၤ, ယီၢ်ဝဲလၢ ပှၤကိးလၢနၢ်ခူလၢပျၢၤ ခံပၤန့ၣ် ကျၢၤဘၣ် တစဲးနီတထံၣ်ဘၣ်. အဲလၢခိၣ်ခံဒီးတုၤလၢထံကျိန့ၣ် ထံၣ်ဒီးပှၤကညီဟဲဒုးထံတဘျုးဂၤ, ဆိၣ်ဂ့ၤတၢ်တဂၤဒီး တၢ်မုၢ်ဃာ်နီၤ စရံဖိ တဲစ့ၢ်ဝဲ, သးကတဲလၢမုၢ်ခီလဲၣ် ပှၤတိၢ်နီၣ်ဂၤဘၣ်တဲဒၣ်, သးပှံၢ်ဒီးဆိၣ်တဂၤ ကနၣ်ဝဲတၢ်ကျၢၤသးကျါ, အဃိ ဃိန့ၣ်အါစုအါဘျီ တၢ်ဆိၣ်တၢ်ထု တဲအိၣ်တသ့ဘၣ်, ဘၣ်တၢ်ကတိၤကလီကလးတတဲဘၣ်အိၣ်တသ့ ဘၣ်ဆၣ် မ့ၢ်လၢစီၤပ့းတရူးအဂီၢ်န့ၣ်န့ၣ် တဲဘၣ်ဃးဒီးကစၢ်ယ့ၣ်ၡူးခရံာ်န့ၣ် တတဲဘၣ်တသ့ဘၣ်အံၤခါန့ၣ် ห้ามไม่ได้นะครับ လၢယကတဲကစၢ်ယ့ၣ်ၡူးခရံာ်အဂ့ၢ် တနံၤန့ၣ်ကဲယွၤဖိမုၣ်ဖိခွါ ယွၤခ့ယွၤပှၤ တဘျီဘျီ ယွၤအဘျုးအဖှိၣ် တဲအီၤယၤ ယွၤအဘျုးအဖှိၣ်န့ၣ် ကယွၤဆိၣ်ဂ့ၤနၤ နဘၣ်ဘျုးဘၣ်ဖှိၣ်ဒ်လဲၣ်ဒ်လဲၣ် တဲ တဲကူမီၤစ့ၢ်ကီး နစ့ၢ်ကီးတသ့ၣ်ညါဝဲဘျုးဂၤဒ်ဒီး ဘၣ်ဃးဒီးကစၢ်ယွၤ တဲဂီၤ ဒီး တၢ်အုၣ်က့ၤခီၣ်က့ၤကျဲ တဲယၤ တတဲဘၣ်မတၤဂၤလီၤ. အဃိတဂီၢ်ညါန့ၣ် အကဲတၢ်လၢအရ့ဒိၣ် လၢပှၤခရံာ်ဖိဒ်စီၤပၤနၤ နမ့ၢ်ကဲခရံာ်အပျဲၢ်အဘီၣ်နီၢ်နီၢ်န့ၣ် สิ่งที่เราเห็น สิ่งที่เราได้ยิน ไม่พูดไม่ได้ လီၤဆီဒၣ်တၢ်ကစၢ်ယ့ၣ်ၡူးခရံာ် လံာ်စီဆှံလၢထါစံးထီၣ်ပတြၢၤ 118 တဲဒၣ် ယတစံးဘၣ်, မ့ၢ်ယမူ ယကစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ประกาศความยิ่งใหญ่ของพระเจ้า ဒီး စံးထီၣ်ပတြၢၤ 71 တဲစ့ၢ်ကီး ယကစံးထီၣ်ပတြၢၤနၤဒ်ယံာ်ဒ်အါ စီၤစီၤနံၤ. အဃိတဂီၢ်ညါန့ၣ် ဒီပုၢ်ဝဲၢ် တၢ်လၢနတတဲဘၣ်အိၣ်တသ့ဘၣ်န့ၣ် မ့ၢ်ဝဲဒၣ် ပကတဲ ကစၢ်ယ့ၣ်ၡူးခရံာ် မ့ၢ်ပှၤလၢအမူဝဲ, ကစၢ်ယွၤမ့ၢ်ယွၤလၢအမူဝဲ, ပကြၢးတဲ ယွၤအဘျုးအဖှိၣ် လၢနတၢ်အိၣ်မူပူၤ, ဘၣ်ဂၤန့ၣ် တဲမ့ၢ် မ့ၢ်ယွၤဘျုးဖှိၣ်တဲတသ့ဘၣ်လီၤ. ယွၤတၢ်အဲၣ်တဲတသ့ဘၣ်လီၤ. ယွၤတၢ်ဆိၣ်ဂ့ၤတဲတသ့ဘၣ်လီၤ. တၢ်မ့ၢ်မ့ၢ်တၢ်ဂုၤတၢ်ဂၤန့ၣ် စီၤစီၤနံၤတလီၤဖံးနီတဘျီ ဘၣ်လဲၣ်ဘၣ်လဲၣ်, တၢ်ဘၣ်ဃးတကြၢးတဲဘၣ်တဲဒံး, ဘၣ်ဃးတကြၢးမၤဘၣ်မၤဒံး, အဃိတဂီၢ်ညါ ကဲတၢ်လိၣ်ဒိၣ် ဒီး တၢ်ဂၤတမံၤန့ၣ် ပကြၢးတဲဘၣ်ဃးတၢ်သးခုကစီၣ်တၢ်မၤ, တၢ်သးခုကစီၣ်, အဃိန့ၣ်ကဲတၢ်လိၣ်ဒိၣ်လၢတဂီၢ်ညါအံၤလၢ ပတၢ်အိၣ်မူပူၤ, ဒ်သိးပကကဲထီၣ်ပှၤလၢမၤန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤအဂီၢ်န့ၣ်န့ၣ်, ပကဘၣ်မ့ၢ်ပှၤလၢ တဲ တၢ်သးခုကစီၣ်, တၢ်သးခုကစီၣ်တတဲအိၣ်တသ့ဘၣ်. နကဲယွၤအခ့အပှၤ, ယွၤအဖိမုၣ်ဖိခွါ, ယွၤဖိလံၤန့ၣ်, နကဘၣ်တဲတၢ်သးခုကစီၣ်, ဒီးတဲဘၣ်ဃးဒီး ယွၤလၢအမူဝဲတဂၤ, ပကဘၣ်လီၤတံၢ်လီၤဆဲးလၢတနံၤဂီၢ်တနံၤဂီၢ်လီၤ. ဒီးဝဲဒၣ်တၢ်စံးတဂီၢ်ညါအံၤ สาวกแท้ของพระองค์ ယွၤအပျဲၢ်အဘီၣ်နီၢ်နီၢ်, တနံၤညါန့ၣ်မ့ၢ်ကဲယွၤအပျဲၢ်အဘီၣ်နီၢ်နီၢ်န့ၣ်တၢ် နဘၣ်ကဲထီၣ်ပှၤလၢအအိၣ်ဒီးတၢ်စူၢ်ဒူသးဒူ လၢဖီၣ်ယွၤအခံ, တၢ်စူၢ်ဒူသးဒူ လၢ နကဲယွၤအတၢ်, အိၣ်ဒီးတၢ်စူၢ်ဒူသးဒူ လၢနကခးနခီဒီးကစၢ်ယွၤကိးမုၢ်နံၤဒဲး, လၢနတၢ်သးဒူလီၤန့ၣ် ကစၢ်ယွၤကထံၣ်နတၢ်စူၢ်ကစၢ်ကဲဒီးယွၤကဆိၣ်ဂ့ၤနၤ. အၤမ့ၣ်. ဒီးခံမံၤတမံၤ ပမ့ၢ်ကဲကစၢ်ယ့ၣ်ၡူးခရံာ်အပျဲၢ်အဘီၣ်နီၢ်နီၢ်န့ၣ် နကဘၣ်စူၢ်ကစၢ်ယွၤအါန့ၢ်စူၢ်ပှၤကိာ်ပူၤ တဘျီဘျီန့ၣ် ပှၤဘၣ်ဂၤန့ၣ် တၢ်ဆူးတၢ်ဆါမ့ၢ်ဘၣ်တမံၤမံၤန့ၣ် ဒီနူၤဒီနၤန့ၣ် လဲၤတဘူၣ်ဘၣ် ဘၣ်ဂၤန့ၣ် ယံၤကျါ ကနၣ်ထဲပှၤဟီၣ်ခိၣ်ဖိတဲတၢ်လီၤ. ပှၤတဲကစံးဂ့ၤဖဲလဲၣ် ပှၤတဲန့ၢ်ခါဂ့ၤလဲၣ်ဖဲ တဲဖျိလၢထံအူထံလိၤဒံးဘၣ်ဂၤန့ၣ် အိးဆီ ဒီးဝဲတနံၤ နမ့ၢ်စူၢ်ပှၤဟီၣ်ခိၣ်ဖိအါနီၢ် နစူၢ်ကစၢ်ယွၤန့ၣ်ဒီး နတၢ်အိၣ်မူန့ၣ်ကလီၤဖျုးတံၢ်တံၢ်လီၤ. မ့ၢ်ဧါ. ဒီးန့ၣ်ဒ်န့ၣ် နကဘၣ်ကဲထီၣ်ပှၤလၢ တဲတၢ်မ့ၢ်တၢ်တီ พูดความจริง ความจริงที่นี่หมายถึงว่า တဲကစၢ်ယွၤအဂ့ၢ်အကျိၤ, တဲယွၤအဘျုးအဖှိၣ်, တဲတၢ်သးခုကစီၣ်တၢ်မၤ, တမ့ၢ်စီၤစီၤနံၤစဲဘၣ်လၢဘၣ်လၢဘၣ်လၢတၢ်ဂ့ၢ်တဘၣ်ဃူဘၣ်ဃးဒီးတၢ်မ့ၢ်တၢ်တီနီတမံၤတမ့ၢ်ဘၣ်. တၢ်တကြၢးတဲဘၣ်ခါန့ၣ်တဲ, တၢ်လၢနကြၢးတဲန့ၣ်တဲ, အဃိတဂီၢ်ညါန့ၣ် စီၤပ့းတရူးကဲဒိးကဲတဲာ်လၢအဂ့ၤ, တၢ်လၢ ယထံၣ်တၢ်လၢ ယနၢ်ဟူသ့ၣ်တဖၣ် ယတတဲကအိၣ်တသ့ဘၣ်, စီၤပ့းတရူးတဲ. အဃိတနံၤအံၤ မ်ယွၤဆိၣ်ဂ့ၤပှၤကိးနီၢ်ဂၤဒဲး ပကဲထီၣ်ခရံာ်အပျဲၢ်အဘီၣ်နီၢ်နီၢ် လၢ ဒိးန့ၢ်ဘၣ်တၢ်ဆိၣ်ဂ့ၤလၢယွၤအအိၣ်, ပကဲခရံာ်အပျဲၢ်အဘီၣ်နီၢ်နီၢ်လၢ ယွၤလိၣ်ဘၣ်နတၢ်အိၣ်မူပူၤလၢနကမၤကဲထီၣ်တၢ်မၤဖးဒိၣ်လၢယွၤအဂီၢ်. အၤမ့ၣ်. မ်ယွၤဆိၣ်ဂ့ၤက့ၤလၢကထါ ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ် ကိး ကိးဒံနီၢ်ဂၤဒဲးလၢတဂီၤညါအံၤ တက့ၢ်. အၤမ့ၣ်. တဂီၤညါတၢ်ထုကဖၣ်ယုၢ် อาจารย์ควรไป หรือฝากคนอื่นไปปรับบัญชีให้ครับ หากมีเงินเข้าบัญชี ควรไปลงบันทึกประจำวัน တိၢ်နီတမံၤဘၣ်ကျဲနာ်က့ တမ့ၢ်တၢ်နီတမံၤ เพราะว่าบัญชี แอดธนาคาร เดิกนี่หมดเลย ถ้าเงินเข้าเงินออกนี่ คลิกแกลกคลิกแกลกที่ก่อนแล้วเนาะ ဘၣ်ထုကဖၣ်လၢယဂီၢ် ယဘၣ်လဲၤ မီၢ် ဟုဆါ လဲၤမီၢ် စဒၣ်ဒ်ရ့ၣ်နီၤ อธิษฐานเผื่อไปหาหมอ မ့ၢ်ကွဲးလီၤဖဲန့ၣ် ကွဲးလီၤ ဘၣ်ထုကဖၣ်လီၤဂီၢ်နီၤ. ပကဃ့တၢ်ဆိၣ်ဂ့ၤ လၢပှၤဒၣ်တၢ်ကွံတၢ်စးညီပၢ်စီဆှံယွၤလၢမူခိၣ် တဂီၤညါပသးခုဒီးစံးဘျုးကစၢ်ဘျုးဖှိၣ်ဒိၣ်ဒိၣ်အါအါလီၤ. လၢယွၤနမၤတၢ်ဒိၣ်လၢပဂီၢ်တဂီၤညါ ပမၤလိစ့ၢ်ကီးယွၤနကလုၢ်ကထါ ကဲထီၣ်တၢ်ဂံၢ်တၢ်ဘါဒိၣ်မး နပျဲၢ်နဘီၣ်လၢမ့ၢ်ကၠီပ့းတရူးကၠီယိၤဟၣ် ကၢ်ထီၣ်လၢကစၢ်ယ့ၣ်ၡူးခရံာ် ကဲထီၣ်လၢမူခိၣ်ဝံၤအလီၢ်ခံ ပစးထီၣ်ယွၤတၢ်ဖံးတၢ်မၤ တၢ်သးခုကစီၣ်တၢ်မၤမၤဝဲဆူၣ်ဆူၣ်လီၤ. အဃိန့ၣ်ပှၤအါဂၤထီဒါအီၤဒီးပှၤအါဂၤကူၣ်ထီၣ်ဖးလီၤတၢ်လၢအအၢၣ်လီၤ ကူၣ်ဘၣ်ဆၣ်ဒီး အသးတဟးဂီၤလၢမၤယွၤတၢ်ဘၣ်. မၤဝဲဒၣ်ဆူၣ်ဆူၣ် မၤဝဲဒူဒူ ဒီးမၤလၢတၢ်သူၣ်အိၣ်သးအိၣ်ဖိ ကၠိကစၢ်ယွၤအါန့ၢ်ကၠိပှၤဟီၣ်ခိၣ်ဖိ ဒီးတၢ်လၢအကြၢးတဲသ့ၣ်တဖၣ်န့ၣ် အိၣ်ဒိၣ်တစဲးကဘၣ်တဲလီၤ. အဃိတဂီၤညါပၢ်ကစၢ်ယွၤ ပမၤလိကဲတၢ်ဂံၢ်တၢ်ဘါလၢပဂီၢ်ဒိၣ်မး ဒီးပတၢ်မူအါစၢဘျီ ပသူၣ်တဒူပသးတဒူ ပကီၢ်စီၤပၤခရံာ်ဖိတဘျီဘျီန့ၣ် တၢ်စူၢ်တၢ်နာ်အိၣ်ဆံးကဲ တဘျီန့ၣ် အဲၣ်ထူအဲၣ်ယွၤသးတထူဘၣ်ဘျီန့ၣ် ဖီယွၤခံတတုၤလီၤတီၤလီၤ ကဲညါပှၤခရံာ်ဖိလၢကီလီၤသးလၢပှၤခရံာ်ဖိမၤသးလၢ သးအပူၤန့ၣ် လီၤဂာ်သးလၢယဲၢ်န့ၣ် တၢ်တအိၣ်ဖှိၣ်နီတမံၤဘၣ်န့ၣ် ပဘျီတၢ်သူၣ်ဒူသးဒူလၢယွၤအပူၤတအိၣ်ဘၣ်. တဘျီပတၢ်အိၣ်မူပူၤဒ်န့ၣ်က့ စူၢ်ဂီၤခိၣ်အါန့ၢ်ကစၢ်ယွၤ ပကီလီၤသးလၢပှၤစူၢ်က့ၤနာ်က့ၤယွၤအဖိဘၣ်ဆၣ်တၢ်စူၢ်တၢ်နာ်ဆံးကဲငဲ မ့ၢ်လၢတၢ်ဂုၤတၢ်ဂၤန့ၣ် နးဒိၣ်အီၤချုးန့ၣ် တၢ်ကါခွါ တၢ်ကါယီၢ်ကါနါခဲလၢာ်ကီၢ်ပတဲတၢ်န့ၣ် အိၣ်ဒီးစ့ၤ. အဃိန့ၣ် ပတၢ်အိၣ်မူပူၤ တၢ်လၢပကြၢးတဲလၢကဲထီၣ်တၢ်ဆိၣ်ဂ့ၤ တဲယွၤဘျုးဖှိၣ် တဲယွၤတၢ်ဆိၣ်ဂ့ၤ တတဲ တဲတၢ်ကလီကလး တအိၣ်တၢ်နါစံးနါကၠိ တဲပှၤကမံၤပှၤကမီၤ တဲဟးဂူာ်ဟးဂီၤပူၤပှၤဂၤ တဲဃီန့ၣ် အ့ၣ်စုအ့ၣ်ခီၣ် လၢကဲတၢ်မၤလိလၢပဂီၢ် ပၢ်ကစၢ်ယွၤတဂီၤညါအံၤ ကၠီပ့းတရူးဒီးကၠီယိၤဟၣ် ဖးသးမူနီၤ လၢမၤယွၤတၢ် ဖးသးမူနီၤလၢကစူၢ်ကစၢ်ယွၤအါန့ၢ်ပှၤဟီၣ်ခိၣ်ဖိ ဖးသးမူနီၤ လၢကတဲကစၢ်ယ့ၣ်ၡူးခရံာ်အဂ့ၢ်အကျိၤတၢ်သးခုကစီၣ်တၢ်မၤ အဃိတဂီၤညါလၢပတၢ်အိၣ်မူပူၤဒ်န့ၣ်စ့ၢ်ကီးလီၤ. ပတၢ်အိၣ်မူပူၤလၢပှၤဃ့ပကလီၤထူလီၤကၢ်တဘျုးဘိညါ ပၢ်ကစၢ်ယွၤတဂီၤညါ ဟ့ၣ်ပှၤတၢ်သူၣ်ဒူသးဒူ ဟ့ၣ်ပှၤတၢ်စူၢ်တၢ်နာ်လၢအဂ့ၤ ဒ်သိးပကဲနပျဲၢ်နဘီၣ်လၢအအိၣ်ဒီးဒီး အလုၢ်အပှ့ၤ ကဲထီၣ်နပျဲၢ်နဘီၣ်လၢအအိၣ်ဒီး คุณภาพ လၢကဲခရံာ်ဖိ လၢဒိၣ်ထီၣ်ထီၣ်ယွၤတဘီနမုၢ် ဆိၣ်ဂ့ၤဒီးမၤစၢၤဘၣ်က့ၤပှၤတဂီၤညါကိးဒံနီၢ်ဂၤဒဲးန့ၣ်လီၤ. တဂီၤညါဘါထုကဖၣ်လၢစရၣ်ဒံရ့ၣ်တၢ်ဂီၤ အကလဲၤအိၣ်မး အဃိန့ၣ်ဒီး ဒ်ဘါထုကဖၣ်လၢကစၢ်နကိးဒီးမၤစၢၤတဂီၤညါကီၢ်ဟုဆါ လၢကစၢ်ယ့ၣ်ၡူးခရံာ်အမံၤ မ်ကစၢ်နကယၤနစီဆှံ ပလၢၢ်ဘၣ်ထိဘၣ်တဂီၤညါ လၢတၢ်ဂံၢ်စၢ်ဘါစၢ်အပူၤ ဒီးကဘူၣ်က့ၤဘျါက့ၤဝဲဒၣ် ဒီးအဃိန့ၣ်ဆိၣ်ဂ့ၤဒီးမၤစၢၤဘၣ်က့ၤ လၢတဂီၤညါ လၢကစၢ်ဖးဆါကလဲၤအိၣ်မးနာ်က့ဒီး ကစၢ်နကဆှၢအီၤ ဒီးကလဲၤအိၣ်မး ဒီးကလဲၤတုၤလၢမီၢ်ဝံၤလီၤန့ၣ် နၢ်စပှၤတၢၢ်လၢတဘၣ်တၢ်နီတမံၤဘၣ် ဒီးဝဲဒၣ်ကဘူၣ်က့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢနစိနကမီၤန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤလၢတဂီၤညါတက့ၢ်. တဂီၤညါဘါထုကဖၣ်လၢဒီးဝဲကိးဂၤဒဲးအဂီၢ်လၢတဂီၤညါ တၢ်အိၣ်ဖှိၣ်ဖိ အိၣ်လၢတၢ်လီၢ်အါပူၤကျါ ဒီးဃ့ဘါထုကဖၣ်လၢကစၢ်ယွၤ နကဆိၣ်ဂ့ၤဒီးမၤစၢၤ ဒီးအံးက့ၤကွၢ်က့ၤဒီးပစှၤဂံၢ်ဘါဘၣ်က့ၤလၢတဂီၤညါ ဒီးပက့ၤလၢကစၢ်ယွၤနကဟ့ၣ်ဂံၢ်ဘါဘၣ်က့ၤ ဒီပုၢ်ဝဲၢ်ကိးနီၢ်ဂၤဒဲး လၢတဂီၤညါစ့ၢ်ကီး လၢကစၢ်ယွၤနကဆှၢအီၤ ပတၢ်ဖံးတၢ်မၤ တဂၤဒီးတဂၤလၢပလီၢ်ပကျဲဒၣ်ဝဲန့ၣ် ပတၢ်မၤတဒ်သိးဘၣ် တနီၤပမၤတၢ်လၢ ပဒိၣ်ပပှၢ် တနီၤမၤတၢ်လၢ မူနံထံအိၣ်ကီ တနီၤမၤတၢ်စ့ၢ်ကီးတၢ်လၢ หน่วยงาน တနီၤမၤတၢ်လၢ บริษัท တနီၤမၤတၢ်လၢကစၢ်တၢ်ဖံးတၢ်မၤလၢ တနီၤဟး မၤလိာ်မၤလဲအီၤတၢ် တနီၤ ဘျ့ကဒါကီၢ်ခိၣ်ကီမၤနံၤ တမံၤတလၢ်က့ၤ ပှၤကညီတနံၤအံၤဆိၣ်ဂ့ၤဘၣ်က့ၤ ပဒီပုၢ်ဝဲၢ်တဂၤလၢလီၢ်ကျဲဒၣ်ဝဲဒီးကစၢ်တခိၣ်ဒီးမၤစၢၤဘၣ်က့ၤ တၢ်ဖံးတၢ်မၤတနီၤနီၤ ကဲယွၤအခ့အပှၤ လၢမၤန့ၢ်တၢ်အဃိန့ၣ် လိၣ်ဘၣ်တၢ်ထုကဖၣ် လၢယွၤအခ့အပှၤအဂီၢ်ကိးဂၤဒဲးစ့ၢ်ကီးလီၤ. အိၣ်ဒီးတၢ်အိၣ်ဆူၣ်အိၣ်ချ့ အိၣ်ဒီဂံၢ်ဒီဘါ လၢပထံၣ်လၢယွၤအခ့အပှၤအါဂၤလီၤဘှံးလီၤတီၤ ဘၣ်ဆူးဘၣ်ဆါတနီၤနီၤန့ၣ် လဲၤထီဘိလၢတၢ်ဆါဟံၣ်အိၣ်က့ၤ အဃိန့ၣ် ပဘါထုကဖၣ်လၢကစၢ်ယွၤနကဆိၣ်ဂ့ၤဘၣ်က့ၤ ပဒီပုၢ်ဝဲၢ်ကိးနီၢ်ဂၤဒဲးတဂီၤညါ ကစၢ်ကမၤန့ၢ်ဘၣ်တၢ်ဆိၣ်ဂ့ၤအဒိၣ်အါလၢခီဖျိလၢကစၢ်ယွၤအအိၣ်န့ၣ် ဟဲလီၤဒီးတၢ်ဆိၣ်မၤစၢၤဒီးပဆှၢ ဟ့ၣ်ဘၣ်ဘၣ်က့ၤစ့ၢ်ကီးန့ၣ်လီၤ. တဂီၤညါအံၤ ပဒိၣ် နီၢ်ခံအိၣ်မူၣ်နီၤ စဲးကၠါန့ၣ် ဝဲဒၣ်စံးဘျုးကစၢ်ယွၤအဘျုးအဖှိၣ်လၢ ဒီပုၢ်ဝဲၢ်ဘါထုကဖၣ်လၢနီၢ်ခံအိၣ်အဂီၢ် လၢအပူၤက့ၤ အဝဲဒၣ်တၢ်ဘၣ်ဒိဘၣ်ထံးခဲအံၤန့ၣ် ဂ့ၤထီၣ်လံ နီၢ်ခံအိၣ်ဒၢဒၢ အဃိန့ၣ် စံးဘျုးယွၤအဘျုးအဖှိၣ် မ်တဘၣ်လီၢ်ဘၣ်ကျဲစံးဘျုးဖးဒိၣ်က့ၤလၢကစၢ်ယွၤနက ကူစါယါဘျါက့ၤဂ့ၤဂ့ၤဘၣ်ဘၣ် ဒီးဝဲကန့ၢ်လဲၤဖံးလဲၤမၤက့ၤတၢ် ကစၢ်ယွၤနကမၤတၢ်လီၤလး လၢအဂီၢ်လၢတဂီၤညါ ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. စးဒၣ်ဖံဆံး အဝဲဒၣ်မၤထီၣ် တၢ်အီၣ်မ့ၤအလီၢ်လၢကၠိဘါယွၤ အဃိန့ၣ် သုဘါထုကဖၣ်လၢယွၤနကဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီး လၢတၢ်ဖံးတၢ်မၤအပူၤ ခဲအံၤန့ၣ် တၢ်လဲၤစးဖးယံၤဖးထီလံ အဃိန့ၣ်ဒီး သုဘါထုကဖၣ်လၢယွၤနကတဲာ်ကတီၤ ငိပမၤလၢအဂီၢ် ကတဲာ်ကတီၤတၢ်ဆိၣ်ဂ့ၤဒ်သိးဒီးတၢ်ဖံးတၢ်မၤကကဲထီၣ်စးဂ့ၤဂ့ၤဘၣ်ဘၣ် လၢယွၤလၢကပီၤအဂီၢ်န့ၣ် ဆိၣ်ဂ့ၤဒီးမၤစၢၤဒီးပဆှၢဂ့ၤဘၣ်ဘၣ်က့ၤလၢတဂီၤညါတက့ၢ်. တဂီၤညါဘါထုကဖၣ်တၢ်လၢ พระองค์ทรงเป็นศิลาเนาะ แต่อธิษฐานเผื่อด้วย ตอนนี้ปัสสาวะอักเสบบางครั้งก็แสบ หมอนัดอยู่ อธิษฐาน မံၤလၢမဲၢ်ဖဲနီၤ လၢကစၢ်ယ့ၣ်ၡူးခရံာ်မံၤတဂီၤညါ ပၢ်ကစၢ်ယွၤ မ်ကစၢ်ယွၤနကဆိၣ်ဂ့ၤဘၣ်က့ၤ နီၢ်ဖဲမိၢ် လၢတဂီၤညါလၢ တၢ်အိၣ်ဆူၣ်အိၣ်ချ့တဂ့ၤဘၣ် မ်ယွၤနကပလၢၢ်ဘၣ်ထိၣ်ဘၣ်လိၤနစုနကမီၤ မ်တၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ကဘူၣ်က့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢတဂီၤညါန့ၣ် မ်ယွၤနကဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါ ကၠၤစူရံယိနီၤ ဝဲဒၣ်လိၣ်ဘၣ်တၢ်ထုကဖၣ် အံးထၣ်ပှဲၤနီၣ်တိၣ် လၢ အကဲပှၤစူၢ်က့ၤနာ်က့ၤတၢ်စီ ဆိကမိၣ်လၢ အဝဲဘျၢထံမၤစခီခါ ဝဲတဂီၤညါ ဃ့ဘါထုကဖၣ်လၢကစၢ်ယွၤနကအိၣ်ဒီးမၤစၢၤလၢတၢ် ကဲထီၣ်ပှၤခရံာ်ဖိလၢအစီ ကကဲနပျဲၢ်နဘီၣ်လၢ အိၣ်ဒီးဂံၢ်ဆူၣ်ဘါဆူၣ် ကဲနပျဲၢ်နဘီၣ်လၢ ကကဲတၢ်ချံလၢအဂ့ၤ လၢကဆူၣ်ထီၣ်စးထီၣ်ခါဆူညါအဂီၢ် ရုၢ်ရုၢ်န့ၣ် မ်ယွၤနကဟဲလီၤဒီးတိစၢၤမၤစၢၤဒီးပၢဆှၢဟ့ၣ်ဘၣ်ဘၣ်က့ၤလၢတဂီၤညါန့ၣ်လီၤ. ဒီးစူဖါဆါဝဲဒၣ်ဃ့ဘါစံးဘျုးကစၢ်ယွၤလၢမိၢ် တဂီၤညါန့ၣ် ဟးထီၣ်တၢ်ဆါဟံၣ်လံ 3 နံၣ်လံ ဒီးอาการค่อยๆ ดีขึ้น แต่ก็ยังหายใจเหนื่อยอยู่ လၢတဂီၤညါ မ်ကစၢ်ယွၤနကအိၣ်ဒီးမၤစၢၤဘၣ်က့ၤစူဖါဆါမိၢ် လၢခဲအံၤန့ၣ် ဟဲက့ၤအိၣ်လၢဟံၣ်လံ ဘၣ်ဆၣ်ဒီးတၢ်ဘှံးစးဒ့ ဒီးအဃိန့ၣ် ဃ့ဘါထုကဖၣ်လၢကစၢ်ယွၤ နကတိစၢၤမၤစၢၤ ဃ့လၢကစၢ်ယွၤနကဟ့ၣ်ဘၣ်ဘၣ်က့ၤလၢတဂီၤညါ ဒ်သိးဒီး တၢ်ဆူးတၢ်ဆါကဘူၣ်က့ၤဘျါက့ၤဝဲဒၣ် ကန့ၢ်ဘၣ်က့ၤတၢ်ဂံၢ်တၢ်ဘါလၢပှဲၤ ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. ต่อมาจะไปสมพงษ์ อธิษฐานเผื่อผมในเรื่องรับใช้ด้วย อาจารย์อยากเป็นคนหนึ่งที่พระเจ้าใช้งานได้ เป็นผู้รับใช้ที่มั่นคงและเข้มแข็ง တဂီၤညါမၤဘါထုကဖၣ်လၢစူဖါဆါအဂီၢ် အဃိန့ၣ်ဒီး ပသးခုဒိၣ်မး လၢပနၢ်ဟူဝဲလၢကမၤယွၤတၢ် ဒီးကဲပှၤခရံာ်ဖိလၢအအိၣ်ဒီးဂံၢ်ဒီးဘါ အဃိန့ၣ် ပၢ်ကစၢ်ယွၤတဂီၤညါ ဆိၣ်ဂ့ၤဒီးမၤစၢၤဘၣ် လၢတၢ်မူဒၣ်ဝဲ ဒ်သိးဒီး ကကဲထီၣ်ယွၤနခ့နပှၤလၢအိၣ်ဒီးဂံၢ်ဒီးဘါ ကဲထီၣ်နခ့နပှၤလၢတၢ်ကူၣ်ဘၣ်ကူၣ်သ့ တၢ်ဆူညါနၢ်ပၢၢ် ပၢ်ကစၢ်ယွၤတနံၤညါအံၤ ပလိၣ်ဘၣ်တၢ်ဂံၢ်တၢ်ဘါ လၢယွၤနခ့နပှၤသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤမၤစၢၤစ့ၢ်ကီးတၢ်မူ ဃုာ်ဒီးဒူၣ်ဖိထၢဖိခဲလၢာ်ခဲဆ့လၢတဂီၤညါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. ပပၢ်စီၤပယီၤတဂီၤညါ ပစံးဘျုးယွၤအဘျုးအဖှိၣ်လီၤ. ပကစးဒီးတၢ်အိၣ်မူတနွံညါ လၢတၢ်လဲၤတၢ်က့ၤတၢ်ဖံးတၢ်မၤ ဒီးကစၢ်နကဆှၢပှၤ လၢပလီၢ်ပကျဲဒၣ်ဝဲကိးဒံကိးနီၢ်ဂၤဒဲး ဟ့ၣ်ဂံၢ်ဟ့ၣ်ဘါပှၤ ခဲအံၤန့ၣ် တၢ်ကၠိလီၤဒိၣ်ဆံးလံ ပဝဲတၢ်လီၢ်အါပူၤအကျါတနီၤမး ဆှံမးဃုထိၣ်လီၤ ပချံဘုစးလံ. အဃိန့ၣ် အိၣ်ဒံးတၢ်လီၢ်အါပူၤအကျါဒ်လၢပကဘၣ် ကထဲကတီၤ တၢ်ဖံးတၢ်မၤလၢနီၢ်ခိနီၢ်ခီမ့ၢ်ဂ့ၤ, ဒီးပူၤဖိခွါတနီၤကထဲကတီၤစးလၢကလဲၤမၤလိတၢ်မ့ၢ်ဂ့ၤ, ဒီးဃ့ဘါထုကဖၣ်လၢမိၢ်ပၢ်ကိးနီၢ်ဂၤဒဲးစ့ၢ်ကီးလီၤ ကဘၣ်ဆှၢ ဖိဆှၢလံလၢကၠိ, ဃ့ဘါထုကဖၣ်လၢယွၤနကတီၤဖး တိၢ်ဖိထါဖိ, ဒီးခါထၢမ့ၢ်ဂ့ၤ ခါနၢ်စ့ၣ် ခါဆူနၢရံၣ် ခါဟီၣ် ကိးမံၤဒဲးလီၤ. ဃ့ဘါထုကဖၣ်လၢကစၢ်ယွၤနကကတဲာ်ကတီၤတၢ်လၢမိၢ်ပၢ် ဖံဖုသ့ၣ်တဖၣ်အဂီၢ်စ့ၢ်ကီး ဆိၣ်ဂ့ၤဒီးမၤစၢၤဘၣ်က့ၤ တဂီၤညါအံၤ ဘါထုကဖၣ်န့ၣ်ရၣ်အဂီၢ် အဝဲလိၣ်ဘၣ်တၢ်ထုကဖၣ်လၢ မဲၢ်ဖီလီၤ จะต้องไปหาหมอวันนี้ အဃိန့ၣ် ဘၣ်ဒုးဖးလၢ ဖီလီၤမိၢ် လီၤက့ၤဘၣ်ဒုးဖးလၢကစၢ်န့ၣ် ကအိၣ်ဒီးမၤစၢၤလၢတဂီၤညါ ဒ်သိးဒီးကဒိးန့ၢ်ဘၣ်တၢ်ဆိၣ်ဂ့ၤ ယွၤကလဲၤတၢ်လၢအမဲာ်ညါ လၢကစံးဆၢတၢ်လၢတၢ်ဆူးတၢ်ဆါဖီခိၣ် ဘၣ်ဆၣ်ဒီးကစၢ်န့ၣ်ကကွၢ်ဆွဲခံ ကစၢ်န့ၣ်ကအိၣ်ဒီးမၤစၢၤဒီးဟ့ၣ်ဘၣ်ဘၣ်က့ၤလၢတဂီၤညါ ဒီးစီၤပီယီၤ အိၣ်ဒီးပၢဆှၢဒီးပဟ့ၣ်ဘၣ်ဘၣ်က့ၤ ကူစါယါဘျါက့ၤလၢနစိနကမီၤ ဒီးကဒိးန့ၢ်ဘၣ်က့ၤတၢ် ကူစါယါဘျါနီၢ်နီၢ်လၢခီဖျိယွၤန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤလၢတဂီၤညါတက့ၢ်. စံးဘျုးယၤဘျုးဖှိၣ်ဒိၣ်အါလီၤ ဒီးပာ်လီၤက့ၤဒီးပတၢ်အိၣ်မူလၢနစုပူၤလီၤ. လၢနီၢ်ခိနီၢ်ခီ ပအိၣ်ဆူၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ပူၤတၢ်ဆူးတၢ်ဆါ တၢ်လီၤဘှံးလီၤတီၤခဲလၢာ်ခဲဆ့လၢဆူးလၢဆါလီၤ. ပကအိၣ်မူဒီးကိးမုၢ်နံၤဒဲးနီၢ် ဒိၣ်ထီၣ်အါထီၣ်လၢတၢ်စူၢ်တၢ်နာ်ပူၤနီၢ်နီၢ် ကိးဂၤဒဲးန့ၣ် ဆိၣ်ဂ့ၤဒီးမၤစၢၤပှၤ ဒီးဘါထုကဖၣ်ဒီးပစံးဘျုးက့ၤနၤလၢတၢ်ခဲလၢာ်ခဲဆ့ ပအးလီၤက့ၤတၢ်အိၣ်ဖှိၣ်ဖိ ကိးဂၤဒဲးနစုပူၤ ဟံၣ်ဖိဃီဖိဒူၣ်ဖိထၢဖိ ဖိမုၣ်ဖိခွါဖိလံၤကိးဂၤဒဲး တဂၤလၢအလီၢ်ကျဲဝဲဒၣ်ကစၢ်န့ၣ်ကဆှၢပှၤ တုၤသးလၢတၢ်ပှဲၤဒီးပှၤတစု ပဃ့နၤခီဖျိလၢကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒီးကနၣ်စၢ်ဧၢ, ဒီးကနၣ်စၢ်ဧၢ, ကနၣ်ပဃ့ကညး ဒီးမၤမုာ်ပစၢ်, အၤမ့ၣ်. အၤမ့ၣ်. လၢယၤနၤ စံးဘျုးယွၤဘျုးဖှိၣ်, ဆိၣ်ဂ့ၤဒီးဝဲကိးဂၤဒဲးတဂီၤညါလၢဖုစနီၣ်ထီၣ် မၤန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်တၢ်ဆၢကတီၢ်က့ၤလၢပန့ၣ် ဘူၣ်ထီၣ်ဘါထီၣ်စ့ၢ်ကီးကစၢ်ယွၤ, သးခုဒိၣ်မးလၢ ကစၢ်ယွၤဟ့ၣ်ဒံးပှၤတၢ်ဂံၢ်တၢ်ဘါလၢပန့ၣ် ဖုစနီၣ်ထီၣ် ဘူၣ်စ့ၢ်ကီးဘါစ့ၢ်ကီးယွၤဒံး, မ့ၢ်တၢ်စံးဘျုးယွၤအလီၢ်ဒိၣ်ဒိၣ်အါန့ၣ်လီၤ. လဲၤတၢ်မုာ်မုာ် က့ၤမုာ်မုာ်အီၣ်ကွံာ်ကွံာ် รักษาสุขภาพด้วยนะครับ เป็นห่วงพี่น้องทุกคนเลยนะครับ မ်ယွၤကဆိၣ်ဂ့ၤပှၤ ထံလီၤသးလၢခဲမုၢ်ဆ့ၣ်နီၤ, လၢညါဒ်ဆၢပနီၣ်ဂဲၤထၢၣ်ဘါယွၤတဂ့ၤ ဘူၣ်တၢ်ဘါတၢ် မၤန့ၢ်စ့ၢ်ကီးတၢ်ဂံၢ်တၢ်ဘါလၢကစၢ်ယွၤအအိၣ်နီၤ, မ်ယွၤဆိၣ်ဂ့ၤပှၤတက့ၢ်. Bye.